ကဲ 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 ဒီပုၢ်ဝဲၢ်မိၢ်ပၢ်သ့ၣ် ပကထံၣ်ဘၣ်အဖုယီၢ်တဲတၢ်ဒီးငါ လၢပကဒိခါအံၤ ဖဲမုၢ်ဂၤအတဲတၢ်ဒီးငါန့ၣ် ယပျးလၢအဝဲတခါ အတဲတၢ်ဒီးငါ, ယွၤပရံသးအိၣ်ဒီးငါနၤဧၢ ဒီပုၢ်ဝဲၢ်မိၢ်ပၢ်သ့ၣ်ကွၢ်အံၤ. ယကဲဃုာ်ဖိဒီး ယဖိတဒါဘၣ်မ့ၢ်ကယဒိလၢ တဲဒၣ်ဒီး ငါလၢဘၣ်န့ၣ် တဲဒၣ် ဖုယီၢ်တဲဒၣ်ငါန့ၣ် ကီၢ်သဲး ကဒိပာ်တၢ်ဂီၤလၢ အကလုၢ်တသီၣ်အသီဒီး ယကလုၢ်တသီၣ်လီၤ. ပှၤယံၤလိၣ်တၢ်ဂ့ၤလၢတၢ်တခါ တဲဒၣ်အကလုၢ်သီၣ်ထီၣ်တံၢ်ဘၣ်, အကလုၢ်သီၣ်ယၤတခါလၢကနံၤ, ဟဲ, ဟီၣ်, အကနၣ်ဒံးယၤပှၤယံၤ, အလဲၤလၢပလဲၤကဲမး ပလဲၤတဖီၣ်သးဘၣ် သးဝဲ အိၣ်သးခိၣ်ဝဲမး, ကနၤတဲဝဲနီၤ, အခိၣ်ဂီၤန့ၣ်တဲဝဲဒ်လဲၣ်, ခိၣ်, ကနၤ ယခးဘှံးလၢာ်လံ တနံၤပှၤတၢ်ဖုယီၢ်, ခးဘှံး, မတၤလၢတၢ်န့ၣ်, အဝၣ်, ကီၤလီၤဝၣ်မးတဲဝဲဒၣ်, တၢ်လဲၣ်န့ၣ် အဝဲထုးလီၤဝံၤတဲဝဲ, ပလ့က့ၤ, ဖုယီၢ်တဲငါကျီ ပဒီပုၢ်ဝဲၢ်မိၢ်ပၢ်သ့ၣ် တဟါညါန့ၣ် ကွၢ်လီၤနံၤသ့, ဟီ, အတဲဝဲဒ်လဲၣ်, ပျးဝဲဒိဒ်လဲၣ်, အဘဲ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 , အဘိဘိဘိ, အဘဲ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 , အဘိဘိ, ကွၢ်, အဘဲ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 , အဘိဘိ, အဖိဟဲ, အဖိဟဲ, အဖိဟဲအီၤ, အဖိဟဲအဖိ, လီၤပျီတကၠီခွါဒိၣ်, လီၤမၤတကၠီခွါ, လီၤလီၤလီၤ, ပှၤဝဲနၢ်ဆီၣ်ဖီသ့ဒၣ်, ကၤသ့ယၤ, ပာ်လီၤဖိဒံးဘၣ်, ဒ့ကံတၢ်ကနၤလီၤ, မ့ၢ်တဲဘၣ်, ဒ့ကံတၢ်ကနၤဒီး, အသးဝံၣ်တၢ်ဘၣ်, ဘၣ်, လဲၤလိၤဝဲဘၣ်, မ့ၢ်ဧါ, ဟးဃုဝဲ, ဟးဃုဝဲ, ဟးဃုဝဲ ပျးနၤ, ဘီသိၣ်ဝဲဧါ, အပျးနၤမနုၤလဲၣ်, ပှၤတ့တၢ်လီၢ်လီၤ, မိၢ်မိၢ်လၢမၤဘိးဒီး ကဒိတၢ်ဂီၤ, ဒိတၢ်ဂီၤ, အဘဲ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 , အဘိဘိဘိ, အတၢ်မၤလီၢ်, လၢသးဘီဖံးသံဝဲပာ်လိာ်ခမး, ပျးဒၣ်နဝံၤယဲလၢ, တဲဒၣ်နငါ အဝဲသုတခါ, ပျးနၤအဒိပာ်တၢ်ဂီၤ, နဂၤလဲၣ်, မၤမုာ်, မၤမုာ်သး, နအါမးလဲၣ်, အက့ၤပျးနဂီၤ, တမ့ၢ်ဘၣ် အက့ၤပျးနၤတၢ်ဂီၤလၢအဝဲဒိပာ်ရၢန့ၣ်, အဆီၣ်ဖိသ့န့ၢ်နၤဒံးမုၢ်ပဆါ, အတၢ်တဆီၣ်တသ့ဘၣ်တဲအီၤဖဲဒီး, နီၢ်ဆၢကဲၤကဲၤနၤလီၤတကွၢ်လီၤ, နမၤနီၢ်ဒံး, အသီၣ်ယၤလၢစဲးဝဲန့ၣ်, ဟဲ, တၢ်န့ၣ်မ့ၢ်တၢ်ခံးကျါဒီးမ့ၢ်, ဒီးငါအပျးနၤ နကွၢ်လၢကၠီလၢသးန့ၣ်, သ့ၣ်ညါဘၣ်, ဖျီဒၢ, တဲတနၢ်ဟူဒီး, တနၢ်ဟူဒီး, ဂဲၤကလံၣ်ပျးဖဲန့ၣ်ဝဲဒၣ်, တလဲၤလၢနမဲာ်ညါ, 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 အါ, တၢ်နီၢ်ဆဲးကဲလၢနအါလၢ အကစၢ်နီကစၢ်ဒိလဲၣ် တၢ်မ့ၢ်က့ၤပျး, တၢ်လၢမဲာ်ထံကလၢ်ကၢ်နၤ နီၢ်ဆဲးကဲ, okay, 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 ဟီ, ဒီးအဒိပျးတၢ်ဂီၤဒ်လဲၣ် နီၢ်ဆဲးကဲန့ၣ် အလၢပာ်ယါလဲၣ်, ဒီးမၤဝဲအဘူဖးထီ, ကယၤ, ခံကပၤလီၤလီၤဖီၣ်ဆဲးကဲန့ၣ်, ဒိသ့ဝဲ, အလဲၤလၢဝ့ၢ်ဝဲ အပျးနၤလၢအဝဲလဲၤဒၣ်န့ၣ်, okay လီၤ, okay, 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 စိယီၣ် စိယီၣ်, လၢဝဲကွၢ်နၤ ကွၢ်ဒီးနၤ, တဲဒၣ်သးလဲၤဟးလၢဝ့ၢ်, ငါလဲၤလၢဝ့ၢ်ဝဲ, အပျးနၤ, လၢန့ၣ်တဂၤန့ၣ်လဲၤဒိယလီၤ, ခံမ့ၢ်ဒိ, ယဲယနီၢ်သ့ဘၣ်ဒီး, မတၤလဲၣ်, နတဲဒၣ်, ဆ့နၤဒ်အံၤ, ဆ့နၤဒ်အံၤ နပထံၣ်ဝဲနမၤ, အဝဲန့ၣ် ဘၣ်ယဲဒၣ်တၢ်စူၤဘၣ်ခိၣ်, တၢ်ဘၣ်မုာ်အီၤ, ထံဖံး, ကသံၣ်, ထံဖံး, စဒဲမိၢ် နမ့ၢ်ဟဲကွၢ်ဝဲဖုယီၢ်တဲငါဒီး ညါယကၢ်ဘှံးလၢာ်လံ. ဖုယီၢ်တဲဒၣ်ဒီးငါအါ, ဖုယီၢ်တဲဒၣ်ဒီးငါအါ, ငါအါတဲဒၣ်လၢဖိ, တဲဒၣ်ဒီးငါအါဖးန့ၣ်, Good morning, teacher. လၢနတဲငါ, အတဲမနုၤလၢတၢ်န့ၣ်ဘၣ်, အဝဲလီၤကိာ်ဘိ, ကလၢတဲလီၤ, ကဘီယူၤလီၤတဲာ်, တဲဝဲဒ်လဲၣ်ဘၣ်န့ၣ်, လဲၤလူၤန့ၣ် ဟဲက့ၤဒၣ်န့ၣ် ကဘၣ်လဲၤဒီးလ့ၣ်ဒံး တဲဝဲ, okay, ဟဲ, ဘၣ်ပံၤဘုဟဲ, ဘၣ်ပံၤဘု, ဘၣ်ပံၤဘုဟဲ, ဘၣ်ပံၤဘု, ကျၢၤကျၢၤ အဝဲနံၤယလီၤလၢကျၢၤကျၢၤနီၤ, မၤနံၤအီၤဘျီဘျီ, တတုဟဲ, တတု, တတုဟဲ, တတု, အိၣ်ကီးဒီးအကျိာ်တဘၣ်လၢၤဘၣ်, နမၤယါန့ၣ် တနၢ်ဟူဘၣ် နဟူးယါလီၤ သ့ၣ်ညါဝဲ, အတဲတၢ်ကျိာ်ဘၣ် လၢပီသးလၢနီၢ်ကဲးကဲး, လၢညါလဲၤအိၣ်ဒီးအီၤလီၤ, အိၣ်ဒီးဝဲအိၣ်တဝီဖျၢၣ်ဃီ, ဟါ Hello, နတၢ်လီၤန့ၣ်, နတၢ်လီၤ, ဘၣ်ပျးတၢ်ဂ့ၢ်သးဝဲဒီး, ပှၤအီတံၤချံန့ၣ်, ယဲ, ပှၤအီတံၤချံန့ၣ် ပှၤ, တံၤချံ, ပှၤအီတံၤချံန့ၣ် မၤဟူးဒၣ်ကဒီးဆဲးတနီၤသး, ပှၤအီတံၤချံန့ၣ် ဘၣ်ဆဲးတနီၤသးနီၤ. နအီမီဒံးဧါ နကးဝဲငါဒံးဧါ, ယပံးသတြီဒ်ဖုယီၢ်အီမီ. နအီမီယဲ နကး, အတဲဝဲယၤလီၤ အီၣ်မီၢ် ညၣ်သိးဘိ ညၣ်သိးထံအါ, ဖဲလဲၣ်, ညၣ်သိးဘိ, ပျးထီၣ်ဝဲန့ၣ်, ယကလဲၤကွၢ်စၢ်ငါအါတဂၤဒ် ယဲန့ၣ်ယတထံၣ်ဂၤတဲဒၣ်ဖး, 90, 90, အပှ့ၤဒိၣ်တလၢ, မး, နတဲဒ်လဲၣ်န့ၣ်ဘၣ်ယံ, နတဲဒ်လဲၣ်, ဒီးနမၤတၢ်မၤမး, မၤတၢ်မၤဒီးပှ့ၤအီၤလၢတၢ်ရဲၣ်ဝဲတဲဒ်အီၤ, နမၤလၢတၢ်တခါအံၤ, စ့တပျ့ၤဘၣ်, တပျ့ၤဘၣ်, တၢ်လၢနတဲဝဲ ကၠီလၢမုၢ်တဝါဘၣ်, တၢ်ခါဒီးသူအီၤန့ၣ် ကိးညၣ်ကဲၤလၢဝဲဒၣ်မုၢ်တဝါ, မ့ၢ်တၢ်ခါန့ၣ် မုၢ်လၢကၠီ မ့ၢ်ဘၣ်, တၢ်ခါ ကဒုဒၣ် ယပျးဖးန့ၣ်, အပျးနၤလၢထံမုၢ်ကျၢၢ် ဟီဘၣ်, ထံမုၢ်ကျၢၢ်, ထံ ပနၤတဲငါအဖးန့ၣ်လီၤ, အဖုယီၢ်တဲဒၣ်ဒီးငါအါနၤ, အအိၣ်ဝဲ, အသီၣ်လၢကျိးသ့ၣ်အအိၣ်ဝဲ, တၢ်တသီၣ်သဲနီတမံၤဘၣ်, ပှၤခံဂၤတဲတကိးဒၣ် ဒီပုၢ်ဝဲၢ်မိၢ်ပၢ်သ့ၣ်နကွၢ်, မၤတဘၣ်ဘၣ် ပှၤခံဂၤတဲတကိးဒၣ်လၢငါအကျိးနံၤတကဲ, ဝဲငါ, ဝဲငါနက့ၤလံဧါ, အအိၣ်ဒံးဧါန့ၣ်, အဝဲပျးလီၤအဂီၢ်လၢ, ကွၢ်, လဲၣ်, အဂီၢ်, ဒ့မုၣ်ဂီၢ်ဒီး, အဒ့မုၣ်တအိၣ်ဘၣ်တဒါလီၤ, မုၣ်ကနီၤဂီၢ်ဃီ, အမိၢ်ဝၤပၢ်ဝၤ, အမိၢ်ဝၤပၢ်ဝၤ, မ့ၢ် ဧါ, ဖျါတရှ့ဒီးကွၢ်တရှ့, အလၢတဂ့ၤဘၣ် တၢ်ရ့န့ၣ်ပျးန့ၣ် အပၢ်, အမိၢ်, အဖိဒိၣ်မုၣ်, ဖီတဘၣ်လီၤ, တၢ်ခါပျးနၤဘျီလံမ့ၢ်ဧါ, ပျးဘျီနၤကွၢ်တရှ့ဒီး ပျးထံပျးကီၢ်, ယဲတိၢ်ဖုယဲတဲဒၣ်နငါမၤဝဲ, ဟးအူ, ငါမပၢ်အူ, နလဲၣ်, လဲၣ်, နလဲၣ်, အမိၢ်ဒီး, အဖိဒိၣ်ဒီး, အဖိဒိၣ်ဒီးနီၤ, ကိးယီၤအမါ, ကိးယီၤအမါဖးဒိၣ် အဝဲနီၤ, အနီၢ်ဖးဒိၣ်န့ၣ် အဘံၣ်ချံထဲညါ, အဲဝဲဒၣ်ဒီးတၢ်ကျၢၤဒီး, တၢ်နဟးတၢ်တဘၣ် ယတဲနၤနငါအတၢ်ညါစကွၢ်, နနီၢ်, နနီၢ်န့ၣ်ကန့ၣ်ဧါ, အဖိ, ဖိဒိၣ်, အဝဲသးဟု, ဟုတဘိဝဲကျီ, ဟု, တဟါညါဖုယီၢ်တဲဒၣ်တသီၣ်နီတစဲးဘၣ်, ဝဲမံ, ဝဲဟံၣ်ကိၢ်ဃၢၤမံဘၣ်မုာ်မုာ်, သီၣ်ဘၣ်, ဟဲ, ဟွဲဟွဲ, ဟွဲ, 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 ပာ်ထီၣ်ယူၤ, ဖုယီၢ်ယူၤထီၣ်လံနၤ. အိၣ်ဖဲကီၢ်မရံလီၤ, ဖဲဆီယိၣ်န့ၣ်မ့ၢ် ဆီယိၣ်ဃၢၤန့ၣ် ဘူးဆီယိၣ်လီၤဒီး လၢညါပလဲၤမၤဆီယိၣ်န့ၣ်မ့ၢ်တဲန့ၣ်. အိၣ်ဖဲကၠနဘူရံလီၤ. ကၠနပှၢ်နၤကၠနန့ၣ်, ဆီယိၣ်န့ၣ် ကလဲၤပျးဝဲ, မတၤလီၤတၢ်ခါန့ၣ်, ဆဲးဆီ, ဝဲနၤ ပရိ ဆဲးဆီ, အဝဲအိၣ်ဘူးလီၤမး, အတၢ်န့ၣ် သးဟ့ၣ်အိၣ်ဖဲအံၤ, ဆီယိၣ်န့ၣ်အိၣ်ကါအံၤ. ယဲဒၣ်တပှ့ၤ ယကၢ်ပှ့ၤလၢကၢ်နတဲဒၣ်ဒီးငါတဟါညါ, နကလုၢ်တသီၣ်ဘၣ် ယၤတဂၤလီၤ ယကလုၢ်သီၣ်ပှၤတဟါညါဒ်, တစဲးအိၣ်လီၤ, မတၤလၢတစဲးအိၣ်, အိၣ်ဘူးလိာ်သး, စဲးအိၣ်လီၤ, အဘၢၣ်စၢၤတယံၤဘၣ်, ပှၤဖုယီၢ်တဲငါန့ၣ် အပြံသးလၢငါအါရၣ်ပှၤန့ၣ် ဖးန့ၣ်လီၤ, တၢ်ဘူၣ်သးလၢ ပျးစုပျးခီၣ်တကဲဒၣ်န့ၣ်, မၤအုၣ်အုၣ်ဒၣ်လံ, ပှၤဖီၣ်ခံဂၤညါ, ပှၤဖီၣ်နၤယံာ်န့ၣ် အီသံး, အီသံးတဲဝဲဒၣ် ပှၤဖီၣ်ခံဂၤညါ, အီဖဲအတၢ်မၤလီၢ်န့ၣ် အီကသ့ၣ်ဒီး, အီကသ့ၣ်န့ၣ်ကန့ၣ်ဧါ, အဝဲမး, အီကသ့ၣ်သ့ၣ်ဒီးပှၤဖီၣ်ခံဂၤ, ပ့ၤဖဲတြီ, မၤတူၢ်ကၢၣ် ဝဲစ့ဝဲ, အအီသံးယၤ, နကးဒ်နအီသံး, န, ဘၣ်ဘၣ်, ဒုးဝဲလံဧါ, ဖးန့ၣ်ဒီး, မတၤလီၤ, ကၤဖဲ, အီကၤဖဲ, အသီ, ယၤ, နအီသံးန့ၣ် မူနနီၢ်ဆဲးကဲးတန့ၢ်ဧါ, အတဲနၤ, မး, ဖုယီၢ်တဲဖးန့ၣ်, ကဲဘိလီၤတဲာ်, လၢအတၢ်ဝံၤသးလဲၤကိၣ်လံ မၤထးလီၤဝံၤသးလဲၤ, ယတနံၤယခါက့ၤဘၣ်ဘှံးလၢ, ယထံၣ်ဘၣ်နတဲငါနီတဘျီဘၣ်, အံၤ, ဘၣ်ယံၤ, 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 ခဲမနၤနဘၣ်ဘ့ၣ်န့ၢ်ယခါလီၤအံၤ, ယဆါလၢကၠီ, ယခါဘှံးလၢၤလံ, တနံၤဘၣ် ဘၣ်ဒံး, တဲဒၣ်နငါအမံၤဘှ့ၣ်ပြ့ဒီးနၤနၤ, အီမး ဖံဖံဝဲဝဲ, စးလၢအီမး နတဲအီၤတနၢ်ဟူဘၣ်, တနၢ်ဟူဘၣ်, မ့ၢ်ပျးစုလီၤ, မ့ၢ်ပျးစုပျးခီလီၤ, ခီမး, ခီန့ၣ်ပျးလၢအံၤ အသ့ၣ်ညါက့ၤနယီၢ်သ့, တလိထိ, နလိထိ, သီလိထိ, နလိထိ, ပယီၤတဲပှၤတဲဒီး အခါ, အခါဝဲဖးဒိၣ်ညါမ့ၢ်ဝဲလဲၣ်, ဒီး, ဒ်သုဘ့ၣ်ဖုလီၤလၢဖးပူၤဧါ, လဲၤတလီၤ, ဟဲက့ၤဒီးလံ, ပျးမနုၤလဲၣ်, ကပျး, ဟါ, ဘၣ်ဝဲလဲၤဒိဘၣ်, ဒဲကခံက လၢကလး လၢကလး လၢကလး, ဝဲပျးနၤဖးန့ၣ်, ကွဲးလံာ်ကနၤလီၤ, မ့ၢ်ဧါ, ကွဲးကနၤလီ ၤ, ကွဲးလံာ်ယိၤန့ၣ်, လံာ်ယိၤဘၣ် အမံၤန့ၣ်ကွဲးလၢယိၤကျိာ်လီၤ, မ့ၢ်ဧါ, ကၠီၤက့ဖး, ကၠီၤက့ဖး ဖိနုာ်ဂ့ၤမး နဂၤအါဒၣ်န့ၣ် ကစၢ်ကွဲးလံာ်ကနၤလီၤ, ပယီၤတဲဒၣ်တဂၤ, မဲာ်ချံ, မဲာ်ချံဘျီဧါ, ပျးနၤ, သိသိညါ, တလီၤ, 30, 22,000 ကီၢ်, 120,000 လါတဘ့ၣ်လၢတၢ်န့ၣ်, ဒ်သုအထုးကဘၣ်သု, မတၤလီၤန့ၣ်, ပြောနဲ့ နကၢ်ပေးမယ်, ပြောနဲ့ နကၢ်ပေးမယ်, မ့ၢ်ဝဲလဲၣ်, လဲၤလၢန့ၣ် ကျဲန့ၣ်, လဲၤလိၤလိၤလီၤ, တမ့ၢ်ယဲဘၣ်, မ့ၢ်ယဲဘၣ်ဃီ, ညါယကွၢ်ကပျၢ်ယၤနၤ, ဟဲကီးဒံး, ဟဲကီးဒံး ကဘျ့လဲၣ်, အိၣ်နၤနၤ တၢ်ဘှံးသးယုၢ်လီၤ, နတဲဒၣ်တဂၤ နကလုၢ်တသီၣ်နထံၣ်တၢ်ဘှံးသးသ့, တၢ်ဘှံးလီၤ, အဖိဆါလၢကၠီလံလီၤ. နပျးစုခီၣ်လၢလဲၣ်, ဘှံးယိၣ်, ပယီၤပျးစုပျးခီၣ်နံၤဘၣ်န့ၣ်ဒီးယဲ, ယဲဒုးတကျၢၤဘၣ်, တရူးလံအခွါ, မတၤလဲၣ်, ကမၢယဲၢ်ပီၢ်တခါ, ဝဲလံဝဲလံ ပှၤယခါဘှံးလၢာ်လံ တတဲဒၣ်ယမၤတပ့ၢ်လၢၤဘၣ်, အမနုၤ 20 ဘျဲၣ်, ဟီ, ဘၣ်လံဘၣ်လံ ပှဲၤလီၤဒီး ဝဲမိၢ်ပၢ်သ့ၣ်ပှၤ, တဲဒၣ်နငါအတမီၢ်ဘၣ် ငါအတပာ်လီၤဘၣ် အဝဲတပာ်လီၤယါ, ဟဲကီး, ဟဲကီး, ဆါလီၤမဲာ်နီၤ, Sleepy, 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 တမံၤလံ, တမံၤလံဘၣ်, bye bye, လဲၤဘါဒီးငါအူငါအါလၢကၠီဝဲ, สวัสดีค่ะ, สวัสดีค่ะ, ไปเลย ไปเลย ไปเลย, OK, bye bye, bye bye လၢထးလံ.